ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ထီၣ် 13 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ယကတဲဘၣ်တၢ်ကစီၣ်ခိၣ်တီကအိၣ်ဝဲဒၣ်သၢထံၣ်နီၤ. တၢထံၣ်န့ၣ်မ့ၢ်လၢတနီသရံၣ် ကီၢ်ဒိၣ်နီၣ်ဖဲတနီသရံၣ် သုးက့လွံၢ်ပၢပြးလီၢ်ကဝီၤနီၤ ဒုၣ်ဒါ တၢ်ထုးဝဲဒုၣ်ဒါအကါနီၤ သံဝဲဒၣ်အသုးခိၣ်တဂၤဒီးပှၤသုးဖိခဲလၢာ်ခံဂၤန့ၣ် တၢ်ကစီၣ်ပာ်ဖျါနီၤ. ခံခါတခါန့ၣ်ဝဲလၢ ဒုၣ်ဒါနီၤ စံၣ်အိၣ်ခိၣ်သူဝဲဖဲ တိၤနီၣ်ဂံၢ်ခံအဖီလာ်န့ၣ် ဖဲတနံၤညါအံၤ တၢ်အိၣ်ထီၣ်ကဒါက့ၤဝဲလံနီၤ. ခီပညီတၢ်အိၣ်သးန့ၣ် ဘၣ်လီၢ်ဘၣ်စးလံနီၤ တၢ်ကစီၣ်ပာ်ဖျါ ဒီးသၢခါတခါမ့ၢ်လၢတၢ်လဲၤခးကဒီးဝဲဒၣ် နေပြည်တော် အ့လးကဘီယူၤပျီနီၤ 107 မမ တၢ်ကစီၣ်ပာ်ဖျါထီၣ်တခါနီၤ. တနီသရံၣ်ကီၢ်ဒိၣ်နီၤ ဖဲတနီသရံၣ်ကီၢ်ဆၣ်ကိးဖံး ဘၣ်လမိၣ်သဝီဒီးနီၤ ညောင်ပင်ကုန်းသဝီအဘၢၣ်စၢၤ ဒုၣ်ဒါသုးမီၤစိရိၤဟဲအိၣ်ခိးဝဲဒၣ်ကျဲတၢ်ဘံၣ်တၢ်ဘၢသ့ၣ်တဖၣ်ဒီး ကါဒါသ့ၣ်တဖၣ်န့ၣ် တၢ်ဘၣ်ထုးဝဲဒၣ်ဒီးမ့ၣ်ပိၢ်အဃိန့ၣ်နီၤ သံဝဲဒၣ်အသုးခိၣ်တဂၤဒီးပှၤသုးဖိခဲလၢာ်ခံဂၤအိၣ်ဝဲဒၣ်န့ၣ် မ့ၢ်လၢဘျံးကီၢ်ရ့ၣ် သုး ဘျံးကီၢ်ရ့ၣ်အသုးကျိၤပာ်ဖှိၣ်သ့ၣ်တဖၣ်စံး ပှၤမၤဘူၣ်မၤရၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါ လါအ့ဖြ့ၣ် 13 သီ ဂီၤခီ 7 နၣ်ရံၣ် မံးနံး 30 အဆၢကတီၢ် ဒုၣ်ဒါသုးမီၤစိရိၤဝဲလၢတနီသရံၣ်တကပၤန့ၣ် ဟဲလီၤဝဲလၢဘျံးကီၢ်ဆၣ်တကပၤနီၤ. ဖဲဟဲလီၤဝဲအဆၢကတီၢ်န့ၣ် ဒုၣ်ဒါသုးမီၤစိရိၤအကါဒါန့ၣ် ဘၣ်လၢပှၤဟံးန့ၢ်ဝဲဒၣ်ကျဲတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ဖဲတၢ်လီၢ်ပူၤကီၢ် ဘၣ်လမိၣ်ဒၣ်ဝဲဒၣ် ညောင်ပင်ကုန်းသဝီအဘၢၣ်စၢၤ တၢ်ခးဝဲက့ၤနီၤ တၢ်ထုးဝဲဒၣ်မ့ၣ်ပိၢ်က့ၤအဃိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်အသုးခိၣ်တဂၤနီၤ အပှၤသုးဖိတဂၤခဲလၢာ်ခံဂၤအိၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး ဖဲဂီၤခီ 8 နၣ်ရံၣ် မံးနံး 20 အဆၢကတီၢ်နာ်က့ ဖဲတနီသရံၣ်ကီၢ်ဆၣ်ဖဲဘၣ်လမိၣ်သဝီ တနီသရံၣ်လၢတနီသရံၣ်ကီၢ်ဆၣ်လၢ ဒုၣ်ဒါသုးမီၤစိရိၤကလဲၤဝဲလၢ ဘၣ်လမိၣ်သဝီတကပၤနီၤ အခိၣ်န့ၣ်တိၤလီၤလၢဘၣ်လမိၣ်သဝီတကပၤန့ၣ် လဲၤထီၣ်ဝဲဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် အကါဒါန့ၣ်အိၣ်သၢခိၣ်တဂၤ ကါဒါသၢခိၣ်န့ၣ် တၢ်လဲၤထုးဝဲဒၣ်မ့ၣ်ပိၢ်ဖဲန့ၣ်ခံဘျီခံဝီတဝီနီၤ အိၣ်ဝဲဒၣ်န့ၣ် တၢ်မၤလၢတၢ်တတီၤန့ၣ် တၢ်ဘၣ်ဒိဘၣ်ထံးန့ၣ် တၢ်သံတၢ်ဆါန့ၣ် တၢ်တသ့ၣ်ညါဒံးဘၣ်န့ၣ် ပှၤဃုသ့ၣ်ညါဘၣ်အဖၢန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ထုးဝဲဒုၣ်ဒါသုးမီၤစိရိၤဒီးမ့ၣ်ပိၢ်န့ၣ်နီၤ ဒီးဒုၣ်ဒါသုးမီၤစိရိၤတခီန့ၣ် ခးဆၢကဒါက့ၤဝဲဒၣ်ကျိဖးဒိၣ်နီၤ ခးတပျုၢ်တပျီၤအိၣ်ဒၣ်နီၤ. ကမျၢၢ်တၢ်ဒီသဒၢသုးသ့ၣ်တဖၣ်နီၤ တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်နီၤ. ဂုၤဝဲလီၢ်ခံန့ၢ်ဂ့ၤဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးတၢ်ဖဲန့ၣ် မ့ၢ်ဝဲလၢတနီသရံၣ်ကီၢ်ဆၣ်နီၤ ပကဖ ပြည်သူ့ကာကွယ်ရေးတပ်ဖွဲ့ မ့ၢ်နီၤ ဒီး တီဘိကၠံ သုးကရၢနီၤ ပလီပကဖ သုးသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ် လဲၤဒုးဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. သုးက့လွံၢ်တၢ်ကစီၣ်တၢ်ဒုးပာ်ဖျါ ဖုၣ်ဖုၣ်ကိာ်ဖိတခါနီၤ. ဒီးယကစးတဲဘၣ်လၢ မၠၣ်ဝတံၤဖံတိၤနီၣ်ဂံၢ်ခံန့ၣ်မ့ၢ်နီၤ. တၢ်ကစီၣ်ဂၤန့ၣ် လီၤစ့ၣ်မုၢ်စါနၤ အလဲၤကအိၣ်ဖျဲၣ်ပယီၤလၢ တၢ်ကစီၣ်ပာ်ဖျါထံၣ်တဃာ်ဘၣ်နီၤ. တဲဝဲဒၣ် စစ်ကောင်စီတပ်ဖွဲ့ဝင်များ ပုန်းအောင်းနေသော အမှတ် 2 တံတား ပုံမှန်ပြန်ဖွင့်ပြီး ကုန်ကားများ ဖြတ်သန်းသွားလာ မြဝတီမြို့အခြေအနေလည်း ပုံမှန်ကဲ့သို့ ပြန်သွားလာနေ ခီပညီဒုၣ်ဒါသုးမီၤစိရိၤ အလဲၤစံၣ်အိၣ်ခိၣ်သူၣ်ဝဲနီၤ ဖဲတိၤခါလၢတၢ်လီၢ်တတီၤန့ၣ် ခဲအံၤန့ၣ် တၢ်အိၣ်တၢ်ဆိးသ့ၣ်တဖၣ်န့ၣ် ဘၣ်လီၢ်ဘၣ်စးလီၤန့ၣ် ပှၤအိးထီၣ်ကဒါက့ၤဝဲဒၣ်တိၤန့ၣ် ပှၤလဲၤပှၤက့ၤဝဲအိၣ်ဝဲနီၤ. ဒီးလၢမၠၣ်ဝတံၤဝ့ၢ်ပူၤနာ်က့န့ၣ် တၢ်အိၣ်သးသ့ၣ်တဖၣ်န့ၣ် ဘၣ်လီၢ်ဘၣ်စးမး လၢအပူၤကွံာ် ဒ်သိးလၢအပူၤကွံာ်န့ၣ်နီၤ အဝဲဒၣ်ပှၤလဲၤက့ၤအိၣ်ဝဲနီၤ. ဝဲဒၣ်ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကရၢလၢအစံၣ်ထီၣ်ဝဲလၢ ခလရ 275 နီၤ အလဲၤစံၣ်ဃ့ၢ်ဝဲလၢ တိၤနီၣ်ဂံၢ်ခံမ့ၢ်နီၤ တၢ်မုၢ်တၢ်ခုၣ်အတိၤမ့ၢ်နီၤ ဆံးကံယ့တဒါဝဲတိၤနီၣ်ဂံၢ်တၢ်ဖျၢၣ်န့ၣ် တိၤတဘိန့ၣ် ဖဲတနံၤညါအံၤန့ၣ် တၢ်အိးထီၣ်ကဒါက့ၤဝဲဒၣ်ဒီးနီၤ ကါသ့ၣ်တဖၣ်န့ၣ် လဲၤက့ၤဝဲဒၣ် ဘၣ်လီၢ်ဘၣ်စးမ့ၢ်နီၤ အိၣ်ဝဲဒၣ်န့ၣ်နီၤ အဝဲဒၣ် ဘၣ်ဃးလၢယိၤတၢ်ကစီၣ် ဘၣ်ဃးလၢအဝဲဒၣ်ယိၤတၢ်ကစီၣ် Thai PBS လီၤနီၤ. တၢ်ကစီၣ်ပာ်ကျိၤသန့ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါအ့ဖြ့ၣ် 13 သီဂီၤခီန့ၣ် တိၤနီၣ်ဂံၢ်ခံန့ၣ်နီၤ တၢ်အိးထီၣ်ကဒါဝဲလီၤဒီး ကါသ့ၣ်တဖၣ်န့ၣ် လဲၤက့ၤဝဲဒၣ် ဘၣ်လီၢ်ဘၣ်စးနီၤ ဒ်သိးအပူၤကွံာ်နီၤ. ဒီးတၢ်ဖိတၢ်လံၤလၢပှၤဆှၢလဲၤဆှၢက့ၤသ့ၣ်တဖၣ်န့ၣ် အဝဲဒၣ် လဲၤနုာ်ဟးထီၣ်က့ၤဝဲလၢ ဘၣ်လီၢ်ဘၣ်စးအိၣ်ဝဲဒၣ်န့ၣ်နီၤ အူတရံးသးအိၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဝဲဒ်တၢ် တအိၣ်ဝဲဘၣ်ဆၣ်နာ်က့န့ၣ် တၢ် မ့ၢ်ဘၣ်ဃးလၢတၢ်ဖိတၢ်လံၤဃီန့ၣ် လဲၤထီၣ်က့ၤလီၤဘၣ်လီၤစးမးနီၤ, တၢ်တံၢ်တၢ်တအိၣ်နီတမံၤလၢၤဘၣ်နီၤ, ကဲဝဲလၢအဝဲဒၣ်ပိာ်မးလီၤနီၤ. တဖဲတိၤနီၣ်ဂံၢ်ခံခါအံၤန့ၣ် ဘၣ်ဃးလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်အိၣ်လီၤဘၢကုၢ်ဝဲလၢ ကါလဲၤကါက့ၤအကျါမး, တၢ်လံၣ်န့ၣ်ကွဲးယဲန့ၣ် ခီဖျိန့ၣ် နကနၣ်တရှဲဘၣ်နီၤ, ခီဖျိန့ၣ် တဲဝဲဒ်မးနီၤ, တဲဝဲဒၣ် စစ်ကောင်စီတပ်ဖွဲ့ဝင်များတွင် တောင်ကုန်း စစ်ကောင်စီတပ်ဖွဲ့ဝင်များတွေတောင် ကုန်ကားများတွေကြားမှာ ပျောက်နေသလို ဖြစ်နေတယ် ခီဖျိန့ၣ် ကါလဲၤကါက့ၤအါလီၤန့ၣ် ဒုၣ်ဒါသုးမီၤစိရိၤပှၤထံၣ်လၢၤဘၣ်နီၤ, လီၤမၢ်ကွံာ်ဝဲဖဲ ကါလဲၤကါက့ၤအကျါန့ၣ်မးနီၤ. တၢ်န့ၣ်အဃိန့ၣ် ဘၣ်ဆၣ်သနာ်က့န့ၣ် သူတို့ရှိနေဆဲပါပဲန့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဖဲန့ၣ်အဖၢမုၢ်လီၤမးနီၤ, အိၣ်ဖဲန့ၣ်လီၤ. ဒီးတၢ်ခးလိာ်သးဃီန့ၣ် တၢ်နၢ်ဟူအကလုၢ်အသီၣ်သဲနီတမံၤလၢၤဘၣ်နီၤ, ခီဖျိ တၢ်ဒုးတၢ်ယၤတအိၣ်လၢၤဘၣ်နီၤ. ဒုၣ်ဒါသုးမီၤစိရိၤအိၣ်ဖဲဒုးန့ၣ် အဝဲဒၣ်ပှၤခီမ့ၢ်ပှၤသံကွၢ်ယၤအိၣ်န့ၣ် တဲဒၣ် ဖဲတိၤနီၣ်ဂံၢ်ခံဖီလာ်န့ၣ် ဒုၣ်ဒါသုးမီၤစိရိၤဒုးန့ၣ် အတၢ်အိၣ်သးမၤဒ်လဲၣ်မးနီၤ, လဲၤအုၣ်က့ၤတံၤဖဲလဲၣ် ပှၤအဲၣ်ဒိးသ့ၣ်ညါ, နာ်က့တၢ်ကစီၣ်န့ၣ် ယဃုကွၢ်လၢတထံၣ်ဘၣ်နီၤ, ထံၣ်လၢကွဲးခဲအံၤန့ၣ် တဲဒၣ် ခီဖျိတဲဝဲအိၣ်ဖဲန့ၣ်ဒ်လဲၣ်မးနီၤ, ခီဖျိမ့ၢ်အိၣ်ဖဲန့ၣ်ဒ် လဲၤသ့က့ၤသ့မ့ၢ်အိၣ်န့ၣ် အဝဲသ့ၣ်ဖီၣ်လိာ်စုမၤသကိးတၢ်န့ၣ်လီၤတံၢ်မးနီၤ, နာ်က့ မ့ၢ်ဖီၣ်လိာ်စုမၤသကိးတၢ်ဂ့ၤမးနီၤ, စခါဃီဒီး ဒီးပှၤသ့န့ၣ်လံမးနီၤ, ပှၤတဲလၢမၠၣ်ဝတံၤဝ့ၢ်ဒီးပှၤသ့လံန့ၣ် ပှၤဖျါလံ ပှၤဖျါလံမးနီၤ. ထဲမၠၣ်ဝတံၤဝ့ၢ်ဖီခိၣ်န့ၣ်မးနီၤ တၢ်ဒုးကဲထီၣ်ဝဲဒၣ်တအိၣ်နီတမံၤလၢၤဘၣ်နီၤ, အိၣ်ဝဲဒၣ်လၢ BGF သ့ၣ်တဖၣ်န့ၣ်ဒီး BGF ခိးဝဲဒၣ် ပှၤကိးဝဲလၢ KNA န့ၣ်မးနီၤ, သုးကရၢသ့ၣ်တဖၣ်န့ၣ် ဟံးဝဲတၢ်ဘံၣ်တၢ်ဘၢမးနီၤ, ဒီးဖဲမဲဆီးဒီး အဝဲဒၣ်မၠၣ်ဝတံၤ တိၤနီၣ်ဂံၢ်တၢနာ်က့န့ၣ် ပှၤလဲၤပှၤက့ၤဘၣ်လီၢ်ဘၣ်စးမးနီၤ. ဒီးတိၤန့ၣ် ပှၤအိးထီၣ်ဝဲဒၣ် ပှၤကမျၢၢ်ထံဖိကီၢ်ဖိလဲၤက့ၤဝဲဒၣ် အိၣ်လၢပှၤအိၣ်လၢကထိလၢကထိန့ၣ် သ့ၣ်ညါဘၣ်န့ၣ်လီၤနီၤ. လၢမၠၣ်ဝတံၤဝ့ၢ်ကိပူၤနာ်က့န့ၣ် စဲသ့ၣ်တဖၣ်န့ၣ် ပှၤအိးထီၣ်က့ၤဝဲန့ၣ် တၢ်အိၣ်ဘၣ်လီၢ်ဘၣ်စးလီၤနီၤ. ခီဖျိလၢ ခဲအံၤန့ၣ် ဘၣ်လၢတၢ်လီၢ်နီၤ, တၢ်လီၢ် တၢ်လါအဃိန့ၣ် တၢ်လီၢ်ပှၤလူထံအဃိန့ၣ် ဆဲတနီၤနီၤန့ၣ် ပဲာ်ခးဘၣ်ဝဲနီၤ. တဲဝဲဒၣ် တၢ်အိၣ်သးန့ၣ်မးနီၤ, တၢ်အိၣ်သးလၢ ပှၤကညီသ့ၣ်တဖၣ်နာ်က့န့ၣ် အိၣ်ဝဲဒၣ်ဘၣ်လီၢ်ဘၣ်စးဒ်သိးလၢညါမးနီၤ တဲမးနီၤ. မ့မ့ၢ်ပှၤဖိသၣ်ဖိသ့ၣ်တဖၣ်န့ၣ်ဒီး တၢ်လူဝဲထံလူဝဲနိမးနီၤ, တၢ်လီၢ်ဒီးပှၤလူထံနီၤ, တၢ်ကိၢ်တၢ်ဂီၤဒ်န့ၣ် ကလိၣ်ကထံမုာ်မးနီၤ. မ့မ့ၢ်လၢ BGF သ့ၣ်တဖၣ်န့ၣ် အိၣ်ခိးဝဲဝ့ၢ်တၢ်ဘံၣ်တၢ်ဘၢန့ၣ် အိၣ်ဝဲလၢကျဲသ့ၣ်တဖၣ်နီၤ, လၢကျဲခိၣ်ထိးသ့ၣ်တဖၣ်နီၤ အိၣ်ဝဲဒၣ်န့ၣ် ပှၤမၠၣ်ဝတံၤဝ့ၢ်လီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမၠၣ်ဝတံၤဝ့ၢ်ကိပူၤန့ၣ်နီၤ, စးထီၣ်လၢလါအ့ဖြ့ၣ် 11 သီန့ၣ် ပှၤလဲၤထီၣ်ဒုးဝဲ 11 သီန့ၣ်နီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တအိၣ်ဝဲနီတဂၤလၢၤဘၣ်နီၤ. အိၣ်ဝဲလၢ BGF နီၤ, BGF န့ၣ် အဓိကမးနီၤ, အဝဲအိၣ်ဖဲမၠၣ်ဝတံၤဝ့ၢ်ပူၤန့ၣ် ဒီး ပဝဲဒၣ်လၢ KNU တကပၤနာ်က့န့ၣ် တယံာ်လၢၤဘၣ်မးနီၤ, ကစးထီၣ်ဝဲဒၣ် တၢ်ပၢတၢ်ပြးမးနီၤ, ဖဲဝဲဒၣ် မၠၣ်ဝတံၤဝ့ၢ်ပူၤန့ၣ်နီၤ ပာ်ဖျါဝဲဒၣ်ဒုးသ့ၣ်ညါန့ၣ်လီၤနီၤ. ဒီး ဘၣ်ဃးလၢ KNU ကမၤဝဲဒၣ်တၢ်ပၢတၢ်ပြးန့ၣ် ပဒိၣ်တီနံနာ်က့န့ၣ် အတၢ်ကစီၣ်ဟးထီၣ်တဘိယဲၢ်မး ထံၣ်ဘၣ်တၢ် အဝဲဒၣ်ခဲန့ၣ် ကိးဝဲဒၣ်လၢပှၤကူၣ်ဘၣ်ကူၣ်သ့မးနီၤ, ပှၤပသးစၢ်ဖိလၢပှၤကညီဖိဂ့ၤမးဒီး အဝဲဒၣ် ကလုာ်ဒူၣ်ဖိတဂၤတဂၤမးနီၤ, အဝဲဒၣ် ဃ့ထီၣ်ဝဲလၢပှၤလၢ ကူၣ်သ့ ပှၤကူၣ်ဘၣ်ကူၣ်သ့တၢ်န့ၣ် ဟဲမၤသကိးတၢ်နီၤ, ဟဲမၤသကိးထီၣ်က့ၤတၢ်မၤ တၢ်ပၢတၢ်ပြးမးနီၤ, လိၣ်ဘၣ်ပှၤကညီနီၤ, ခဲန့ၣ် ဖဲခိးဝဲမးနီၤ, ခီဖျိန့ၣ် မ့ၢ်ကဲဘၣ်ဒီးလၢသုး မ့ၢ်ကဲလၢပယီၤသုး ပယီၤသုးဃ့န့ၢ်သု န့ၢ်ဘၣ်န့ၣ် ကဲပယီၤသုးန့ၣ် ကတူၢ်တူၢ်န့ၣ် ဟဲမၤသကိးတၢ်ဒီးပဝဲဒၣ်လၢ KNU တကပၤမးနီၤ, ပှၤဖိဒံဖိသၣ်သးစၢ်ဖိသ့ၣ်တဖၣ်န့ၣ် ဃ့ထီၣ်ဝဲန့ၣ် ခဲမ့ၢ်ပဟဲပာ်ဖျါထီၣ်မံၤမးနီၤ, တၢ်ကစီၣ်န့ၣ် ပာ်ဖျါဝဲဒ်န့ၣ်လီၤနီၤ. ဒီးယကစးတဲဘၣ်ဘၣ်ကဒီး လၢ နေပြည်တော် တၢ်ကစီၣ်နီၤ. တဲဝဲတၢ်လဲၤခးကဒီးဝဲဒၣ် နေပြည်တော် နီၤ, အ့လးနီၤ, ကဘီယူၤပျီသန့ဒီး 107 မမ ကျိဖးဒိၣ်ချံနီၤ, တၢ်ကစီၣ်ပာ်ဖျါထီၣ်မ့ၢ်တခါနီၤ. တဲဝဲသုးကီၣ်ကး နေပြည်တော် ကဘီယူၤသန့အံၤနီၤ, ဖဲလါအ့ဖြ့ၣ် 11 သီနံၤ ဟါခီ 4 နၣ်ရံၣ်တခီအဆၢကတီၢ်နီၤ, တၢ်ပၢဆှၢသုးပာ်ဖှိၣ်ကရူၢ် လဲၤခးကဒီးဝဲဒီး 107 မမ မျိာ်သၣ်နွံဖျၢၣ်အဂ့ၢ်နီၤ, BWN ထုးထီၣ်ပာ်ဖျါဝဲဖဲမဟါတနံၤန့ၣ်လီၤနီၤ. နေပြည်တော် နီၤ ကဘီယူၤသန့ဝဲအံၤန့ၣ် မ့ၢ်ဝဲဒၣ်ထံဂုၤကီၢ်ဂၤ ကဘီယူၤသန့လီၢ်တခါအသိးနီၤ, မ့ၢ်ဝဲလီၢ်ခၢၣ်သး တၢ်လီၢ်တၢ်ကျဲအမဲာ်ညါလၢကလံၤကျိၤ တၢ်ဒုးအဂီၢ် မ့ၢ်စ့ၢ်ကီးဝဲတၢ်လီၢ်အကါဒိၣ်တခါလၢတၢ်ပျဲလီၤဝဲဒၣ် ကဘီယူၤအဂီၢ်ဒီးနီၤ, မ့ၢ်ဝဲကဘီယူၤသန့လၢအပတီၢ်ထီအလီၢ်တခါအဃိနီၤ, ပာ်ပနီၣ်ဝဲဒၣ်တၢ်လီၢ်အံၤလၢဒုးယၤတၢ်ပနီၣ်ဒီးနီၤ ဘၣ်တၢ်လဲၤခးအီၤ ဒ်အံၤလီၢ်အဂ့ၢ်န့ၣ် BWN ပှၤသုးဖိတဂၤစံးဝဲဒ်အံၤန့ၣ်လီၤနီၤ. အဝဲစံးဝဲလၢဒၣ်ပလဲၤခးဝဲဒၣ်အ့လးကဘီယူၤ တန့ၢ်ဒီးနီၤ ကျိဖးဒိၣ်န့ၣ်ဃုာ်ဒီး တၢ်တဘျီညါအံၤန့ၣ် အိၣ်ဝဲဒၣ်လွံၢ်ဘျီလံမ့ၢ်နီၤနီၤ. တၢ်လဲၤခးအပူၤ အဝဲသ့ၣ်တကပၤသံဘၣ်ဒိဘၣ်ထံးကအိၣ်ဝဲလီၤနီၤ. ဘၣ်ဆၣ်သနာ်က့ တသ့ၣ်ညါတၢ်ဂ့ၢ်တၢ်ကျိၤလၢလၢပှဲၤပှဲၤဒံးဘၣ်နီၤ. တၢ်ပၢၢ်ဆၢသုးပာ်ဖှိၣ်ကရူၢ်သ့ၣ်တဖၣ်နီၤ န့ၣ်ပၠံၤဒီး အပူၤအံၤတၢ်လီၢ်မတၤ တၢ်မနုၤအိၣ်လဲၣ်န့ၣ် သ့ၣ်ညါဘၣ်ဝဲလံအဃိနီၤ တၢ်ဟူးတၢ်ဂဲၤလၢကဟဲဆူညါတဖၣ် တၢ်ကဟူးဂဲၤမၤဝဲဒုးယၤဂ့ၢ်ဝီ တုၤလီၤတီၤလီၤပတီၢ်ထီန့ၢ်ဘျီဝဲအံၤလီၤန့ၣ်နီၤ အဲၣ်ဒိးတဲဒ်အံၤလီၤအဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. ဒီးလၢတၢ်လဲၤခးဝဲကဘီယူၤတန့ၢ်ဘျီဝဲအံၤန့ၣ် အပူၤန့ၣ်နီၤ ဘၣ်ဃးဒီးတၢ်ဘၣ်ဒိဘၣ်ထံး တၢ်အိၣ်သးတခီ တၢ်ထုးထီၣ်ပာ်ဖျါဝဲတၢ်ဂ့ၢ်တၢ်ကျိၤ တၢ်ပာ်ဖျါတအိၣ်ဘၣ်အသိးနီၤ သုးကီၣ်ကးတကပၤစ့ၢ်ကီးထုးထီၣ်ပာ်ဖျါ တထံၣ်နီတမံၤဒံးဘၣ်န့ၣ်လီၤ. မ့မ့ၢ်လၢသုးကီၣ်ကးမစိရိၤန့ၣ် တထုးထီၣ်ပာ်ဖျါနီတဘျီဘၣ်နီၤ. အတၢ်သံနာ်က့လၢကယၤလၢကထိန့ၣ် တတဲဝဲနီတပူၤဘၣ်နီၤ. အိၣ်လီၤလၢအဘီမးသ့ၣ်တဖၣ်န့ၣ် တဲဒၣ်န့ၣ် လၢန့ၣ်အမဲာ်ညါနီၤ အ့လးကဘီယူၤတန့ၢ်အံၤနီၤ မ့ၢ်ကဘီယူၤတန့ၢ်လၢသုးကီၣ်ကးခိၣ်နၢ်ဒိၣ်ထီသ့ၣ်တဖၣ် ကဃ့ၢ်ပူၤဖျဲးအသးအဂီၢ်နီၤ ကျဲတဘိအသိးနီၤ သုးကီၣ်ကးကဘီယူၤတန့ၢ်လၢ တၢ်ဘံၣ်တၢ်ဘၢကတၢၢ် တၢ်ဘံၣ်တၢ်ဘၢဃံးကတၢၢ်ဒီးနီၤ တၢ်ပတီၢ်ထီကတၢၢ်ဝဲအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ဟဲတုၤဘူးထီၣ်ဝဲလံအဂ့ၢ်န့ၣ် BWN ပာ်ဖျါဝဲဒၣ်ဒီးနီၤ ဟ့ၣ်ဒုးသ့ၣ်ညါဝဲဒၣ်န့ၣ်လီၤ. ဖဲလါပှ့ၤလါအ့ဖြ့ၣ် 4 သီနံၤစ့ၢ်ကီးန့ၣ် သုးကီၣ်ကး အသုးဝဲၤလီၢ်ခိၣ်သ့ၣ်ဒီးနီၤ ကဘီယူၤသန့လၢအိၣ်န့ၣ်ပၠံၤဒီးနီၤ အပူၤအံၤန့ၣ်ဒီးကလုာ်တၢ်ဃူတၢ်ဖိးပဒိၣ် NUG ဒီးတၢ်ဒီသဒၢ ကိတိာ်ဝဲၤကျိၤ NOD နီၤ အစုဒုၣ်စုတီၤဖီလာ်မ့ၢ်လၢ drone ကရူၢ်သုးသ့ၣ်တဖၣ် လဲၤတ့ၢ်လီၤဝဲဒၣ် drone မ့ၣ်ပိၢ်အဂ့ၢ်န့ၣ် NUG ဒီး NOD တကပၤထုးထီၣ်ပာ်ဖျါဝဲန့ၣ်လီၤနီၤ. ဒ်န့ၣ်အသိးသုးကီၣ်ကးကဘီယူၤသုးကလၢၤလၢ ဘၣ်တၢ်သူအီၤလၢဒုးယၤအဂီၢ်မ့ၢ်ဂ့ၤနီၤ, ဝံစိာ်တီဆှၢမ့ၢ်ဂ့ၤဒီး တၢ်အကပၤကပၤမ့ၢ်ဂ့ၤန့ၣ် တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ဒ်သိးထံကီၢ်ဒီတဘ့ၣ်တၢ်ပၢၢ်ဆၢ ကကဲထီၣ်တၢ်ဆီတလဲအခါ တခါအဂီၢ်န့ၣ် ကဆဲးဟူးဂဲၤဝဲဒၣ် ဒုးယၤတၢ်ဟူးတၢ်ဂဲၤအဂ့ၢ် BWN စံးဝဲန့ၣ်လီၤ. တၢ်လၢ BWN န့ၣ် အတၢ်ကတိၤထီၣ်ဝဲနီၤ, ကွဲးဝဲလၢကွၢ်ကီ Brother နီၤ, Brother Warrant for Myanmar နီၤ, BWN နီၤ, အဝဲဒၣ်သုးကရၢမံၤမးနီၤ, အဝဲ ဘၣ်ဃးလၢအ့လးကဘီယူၤပျီန့ၣ် တၢ်လဲၤခးခဲအိၣ်လွံၢ်ဘျီလံမးနီၤ, ဖဲမဟါခိၣ်န့ၣ် လဲၤခးတဘျီန့ၣ် တၢ်တဘျီန့ၣ် လဲၤခးလၢ drone မးနီၤ, drone သုးကရၢလဲၤခးဝဲလၢ kamikaze နီၤ, kamikaze နီၤ drone န့ၣ် drone လၢအဝဲဒၣ် ပျုၢ်သံသးမးနီၤ, လဲၤလီၤယူၤလီၤတဲာ်ဖဲန့ၣ် ဟးဂီၤဝဲလၢ drone တၢ်ကၠီန့ၣ်, လဲၤခးလီၤဖဲကဘီယူၤပျီန့ၣ် ခံဖျၢၣ်မ့ၢ်သၢဖျၢၣ်ယဲ လဲၤခးလီၤဝဲထဲ, အတၢ်ဘၣ်ဟီနီၤ ကဘီယူၤ အဝဲဒၣ်အန့ၣ်တၢ်ဟီ, ဘၣ်နလဲၤလၢတၢ်ခးဝဲထံဃီန့ၣ် တဲ ပ့ၤခးဝဲကဘီယူၤ တကၠိၢ်ဖိညါမးနီၤ, တကၠိၢ်ဖိဖးယံာ်ညါနီၤ, လၢကဲထီၣ်သ့ၣ်ခီန့ၣ် ခးပ့ၤခးကဘီယူၤမး ကဘီယူၤယူၤထီၣ်ဟးလီၤန့ၢ်လၢၤဘၣ်နီၤ, ကဘီယူၤပျီန့ၣ်ဟးဂီၤမးနီၤ, ကဘီယူၤသ့ၣ်တဖၣ်အံၤန့ၣ် ဒီးပဝဲဒၣ်နာ်က့ ပှၤထုးထီၣ်ပၠးဝဲဒၣ်ကျိခးကဘီယူၤဒဲးနီၤ, ဘၣ်ဆၣ်သနာ်က့န့ၣ် မ့ၢ်ဒ်လဲၣ်ဃီလဲၣ် ကျိခါန့ၣ် မ့ၢ်လၢပှၤတဲဝဲလၢတၢ်ချၢဃံ ပှၤသ့ၣ်ညါတၢ်စုကဝဲၤသ့ၣ်တဖၣ်မးနီၤ, တဲဝဲဒၣ်ကျိဝဲန့ၣ် ပထီၣ်ဖးထီညါဒီး jet fighter ခးလီၤတဲာ်ဒီး ခဲအံၤ ဖၣ်ပူၣ်န့ၣ် ကဘီယူၤဟဲခါတၢ်လဲၤလိာ်ဘၣ် ခးတလီၤတဲာ်နီတဘ့ၣ်နီၤ, အနီၢ်နီၢ်အိၣ်မးနီၤ သုးက့ယဲၢ်န့ၣ်အိၣ်, အမ့ၢ်တအိၣ်အါဘၣ်န့ၣ် တခိၣ်န့ၣ်အိၣ်လီၤတံၢ်ကျါလံ အတၢ်ဘၣ်နၤလၢ ပှၤသုးက့ယဲၢ်ပှၤသုးဖိယိၤပၠးဝဲဒီးနီၤ ကျိတခါန့ၣ်လီၤနီၤ, ဒီးလၢသုးက့ဃုန့ၣ် ယိၤခံခိၣ်ညါနီၤ တၢ်လဲၤတၢ်ယံၤတခိၣ်ဒီး ယံၤတခိၣ်မးနီၤ, ဘၣ်ဆၣ်န့ၣ်ကဘီယူၤန့ၣ် ဟဲခးလီၤတၢ်မၤမးန့ၣ် ခးလီၤတဲာ် ခးလီၤတဲာ်ဝဲတဘ့ၣ်ခံဘ့ၣ်နီၤ, တၢ်ယံၤက့နီၤ ကဘီယူၤကျိခးဝဲ မ့ၢ်သုးက့တဘ့ၣ်န့ၣ် တအိၣ်န့ၣ် အိၣ်တခိၣ်န့ၣ် ဘၣ်လဲၣ်နီၤ, ဒီးခး ပခးအီၤဒီယုၢ်ဒုးတတဲဘၣ်နီၤ, အမ့ၢ်ယူၤဝဲတၢ်ဒုးဟဲယူၤခးမးမးန့ၣ် ဆၢဆၢန့ၣ် ခးကီၢ်တဘျီ, မ့ၢ်ဘၣ်လီၤတဲာ်ဝဲတဘ့ၣ် ခံလါသၢလါလီၤတဲာ်ဝဲတဘ့ၣ်န့ၣ် အဝဲနာ်က့ကကၠီၣ်ဃီတကဲ ကယူၤဝဲယံၤကဲ ခးတၢ်တဘၣ်ဝဲဘၣ်နီၤ, နာ်က့အတလီၤပျံၤလီၤဖုးထဲမးနီၤ ခးနာ်က့ဘၣ်န့ၣ် မ့ၢ်အဘၣ်န့ၣ် ပသ့ၣ်ညါလံမးနီၤ, အဘၣ်ဒံးဘၣ်ယမးနီၤ ဒ်သိးမၤဖၣ်ပူၣ်တၢ်ဒုးန့ၣ် ပဘၣ်ဒိဘၣ်ထံးအိၣ်မးကန့ၣ်အဃိန့ၣ် တၢ်သူဝဲဒီး drone ယဲနီၤ တမ့ၢ်ထဲကဘီယူၤဘၣ်နီၤ မ့ၢ်ထဲကဘီယူၤန့ၣ် ပှၤပျံၤဖိယဲနီၤ drone န့ၣ်ဃီန့ၣ် ယူၤဝဲဘူးဒီး အတၢ်ထံၣ်ယမူအိၣ်အါနီၤ, ကန့ၣ်အဃိန့ၣ် ဒီးတၢ်ကစီၣ်တဟါညါအံၤ အိၣ်ဝဲပှဲၤနီၤ, တၢ်ကစီၣ်တၢ်အိၣ်ခိးတီသၢထံၣ်နီၤ ဘၣ်ဃးလၢမၠၣ်ဝတံၤ တၢ်ကစီၣ်န့ၣ် မံၤဒိၣ်လီၤခဲနီၤ, ဒီးတဘၣ်လီၢ်ဘၣ်စးမးနီၤ. တၢ်ကစီၣ်တၢ်ဂ့ၢ်ပိာ်ထွဲမုၢ်န့ၣ် ကတဲဘၣ်ဝဲဒီးမိၢ်ပၢ်သရၣ်သမါကွ့ၢ်ကွ့ၢ်န့ၣ်လီၤနီၤ. တၢ်ကစီၣ်ခဲလၢာ်ပှၤလဲၤစံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီးမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.